ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး BGF နီၢ် KNA ဖီၣ်ဝဲဒၣ် PC အပှၤခံဂၤလၢ အကူၣ်ဝဲမၤကၤဝဲဒၣ်စ့တူာ်တၢ်ဂ့ၢ်တခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤ သုးတြိၤ 22 နီၢ် တၢ်မၤန့ၢ်န့ၣ် အစုတီၤဖီလာ် နီၢ် အဝဲခီၣ်ချ့သုးရ့ၣ် 202 သုးခိၣ်တဂၤ နီၢ် လၢအမံၤမ့ၢ်ဝဲဒၣ် ဗိုလ်မှူးသူရိအောင် မ့ၢ်နီၤ, အဝဲဒၣ်ကဲဝဲဒၣ် အဝဲဟံးမူဒါန့ၣ် မ့ၢ်ဝဲဒၣ်ပတြီၤသုးရ့ၣ်ခိၣ် အဝဲကဘၣ်ဟဲထီၣ်ဝဲဒၣ်လၢ လ့က့ၢ်ကီး ဒီးမ့ၢ်လဲၣ်ပၢ်ဟီၣ်ကဝီၤ တဟဲထီၣ်ဝဲတဘူၣ်ဘၣ်အဃိဒီး သုးမီၤစိရိၤ ဖီၣ်ထၢနုာ်လီၤလၢဃိာ်ပူၤ 12 နံၣ် တၢ်ဂ့ၢ်တခါ, ဒီးတၢ်ဂ့ၢ်တၢ်ကျိၤလၢလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး တၢ်မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးဒီးကညီပှၤတဝၢ ကရၢဂံၢ်ခီၣ်ထံးတၢ်ကရၢကရိတဖၣ်အဂ့ၢ်န့ၣ် KCBOS KCSOS တၢ်ရဲၣ်တၢ်ကျဲၤဝံၤဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဒီးပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဟဲသးဒ်အံၤ တဲဝဲဒၣ်မ့ၢ်နီၤ, BGF KNA ဖီၣ်ဝဲဒၣ် PC အပှၤခံဂၤလၢ အမၤကၤဝဲဒၣ် စ့တူာ်တၢ်ဂ့ၢ်တဖၣ် တဲဝဲဒၣ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ လၢပသ့ၣ်ညါဝဲရၣ်မတံအဝ့ၢ် ပှၤလၢအစူးကါဝဲဒၣ် သူဝဲဒၣ်စ့တူာ် ခီပညီစ့တူာ်မ့ၢ်နီၤ, စ့တူာ်ခံဂၤ ဘၣ်တၢ်ဖီၣ်ချုးန့ၢ်အီၤလၢ BGF KNA အပှၤတဖၣ်ဒီး တၢ်ဖိတၢ်လံၤသ့ၣ်တဖၣ်အံၤ လီၤလၢဝဲလၢစ့ယိၤ 490,000 ဘးန့ၣ်လီၤ. ဘၣ်တၢ်ဖီၣ်အဝဲသ့ၣ်ခံဂၤဝံၤ တဲဝဲဒၣ်ပှၤခံဂၤဝံၤ KNA BGF အးလီၤဝဲဒၣ်လၢသုးမီၤစိရိၤအစုပူၤလံန့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤစုတီၤဖီလာ် BGF KNA အပှၤကတိၤတၢ်ပၢ နၢမီၤစီၤ စံးဝဲ ဘၣ်တၢ်သ့ၣ်ညါစ့ၢ်ကီးပှၤလၢအသူဝဲဒၣ်စ့ယိၤအတူာ်ခံဂၤအံၤ အဝဲသ့ၣ် ဆါစ့ၢ်ကီးဝဲဒၣ် စ့တူာ်သ့ၣ်တဖၣ်အံၤဆူ ယိၤကီၢ်တကပၤစ့ၢ်ကီးန့ၣ်လီၤ. ဒီးပှ့ၤဝဲစ့ၢ်ကီးန့ၣ်လီၤ. ခီပညီန့ၣ် ကူၣ်လဲၤမၤကၤဝဲဒၣ်စ့တူာ်ဒ်န့ၣ်မ့ၢ်နီၤ. အဃိပှၤခံဂၤအံၤ ပဖီၣ်အီၤဒီးပအးလီၤလၢသုးမီၤစိရိၤပၢၤကီၢ်စုပူၤလံန့ၣ်လီၤ. ခီပညီပအးလီၤလၢသုးမီၤစိရိၤစုပူၤလံန့ၣ်လီၤ. ပအးလီၤဝဲဒၣ်ဖဲလါယူၤထီၣ်ဝဲဒၣ်အပူၤကွံာ်ခံနွံတနွံန့ၣ်လီၤ. နၢမီၤစီၤတဲဝဲမ့ၢ်နီၤ. ခီဖျိတၢ်ဒိးန့ၢ်ဘၣ်ဝဲတၢ်ကစီၣ်လၢ ပှၤစိာ်သူဝဲဒီးဆါဝဲစ့တူာ် လၢအမ့ၢ်ဝဲစ့ယိၤအတူာ်တဖၣ်အံၤ ဖဲရၣ်မတံအဝ့ၢ်ပူၤ တၢ်အီၣ်ကျးတဖျၢၣ်ဒီးလၢခံ BGF KNA တဖၣ်ဃုသ့ၣ်ညါဝဲဒၣ်ဒီး ပှၤလၢအမၤကၤအီၣ်စ့တူာ်ခံဂၤအံၤမ့ၢ်ဝဲဒၣ် PC အပှၤန့ၣ်လီၤ. တၢ်ဂ့ၢ်အံၤအဖီခိၣ် တၢ်ဂ့ၢ် ဖျါထီၣ်ဝဲဒၣ်လၢ PC အပှၤမၤကၤအီၣ်စ့တူာ်ဒီး BGF KNA ဖီၣ်ဝဲအံၤအဖီခိၣ်အံၤန့ၣ် လၢ PC တပၤ အပှၤကတိၤတၢ်ပၢ စီၤကၠီၤညိၣ်စံးဝဲဒၣ်မ့ၢ်နီၤ, ဘၣ်ဃးဒီးတၢ်ဂ့ၢ်တခါအံၤ BGF KNA တတဲဖျါထီၣ်ဝဲလၢပဝဲဒၣ် PC လီၢ်ခၢၣ်သးအအိၣ်တဟဲတီၣ်ထီၣ်ဝဲတၢ်ဂ့ၢ်နီတမံၤဘၣ်. ပတနၢ်ဟူချုးစ့ၢ်ကီး ပတသ့ၣ်ညါချုးစ့ၢ်ကီးလၢ BGF KNA ဖီၣ်ဝဲဒၣ်ပပှၤနီတဂၤစ့ၢ်ကီးဘၣ်. ဘၣ်ဃးဒီးတၢ်ဂ့ၢ်အံၤ သးကကိးသံကွၢ်ကဒါက့ၤပှၤလၢတၢ်ဖီလာ်ဒီး ကကိးသံကွၢ်စ့ၢ်ကီးဝဲ BGF KNA ပှၤဘၣ်မူဘၣ်ဒါသ့ၣ်တဖၣ်အဂ့ၢ်န့ၣ် စီၤကၠီၤညိၣ်စံးဝဲဒၣ်န့ၣ်လီၤ. ခီပညီတၢ်ဘျၣ်တကိးတၢ်ဘျၣ်ဖီၣ်လိာ်သးလီၤ လံၣ်အီၣ်က့ၤလိာ်သးဒ်န့ၣ်မ့ၢ်နီၤ. တၢ်ဂ့ၢ်အံၤအဖီခိၣ် BGF KNA ပှၤကတိၤတၢ်ပၢ နၢမီၤစီၤတခီစံးကဒီးဝဲဒၣ် လၢပတၢ်ဃုသ့ၣ်ညါဒီး ဃုထံသမံသမိးဒီးဖီၣ်ချုးအဖီခိၣ်န့ၣ် အဝဲသ့ၣ်န့ၣ်သူဝဲစ့တူာ်ဝံၤ ဆှၢဝံၤဆှၢဝီၤဝဲလၢယိၤကီၢ်ကညီကီၢ်ဒ်န့ၣ်အိၣ်ဝဲလၢကီၢ်ဆၢအိၣ်ဝဲလီၤ. လၢတၢ်ဘၢၣ်စၢၤန့ၣ် တၢ်ဖီၣ်ချုးပာ်စၢၤဝဲစ့တူာ်သ့ၣ်တဖၣ်န့ၣ် အါတက့ၢ်န့ၣ်မ့ၢ်ဝဲဒၣ်စ့ယိၤ 1000 ဘး ဒီးပဖီၣ်ချုးလၢတၢ်ဘၢၣ်စၢၤဒ်န့ၣ် တၢ်ပာ်သူၣ်ပာ်သးချုးဝဲဒၣ်ဘ့ၣ် 1000, ခီပညီလီၤလၢဝဲလၢစ့ယိၤဒီးကလီၢ်တဆံယၤဒီးနီၤ ဘ့ၣ် 1000 ဒီးတမၢတၢ်ဒ်န့ၣ် ဒီးလၢခံန့ၣ် PC အပှၤခံဂၤန့ၣ် အစုပူၤတခီန့ၣ် ပဖီၣ်ချုးဝဲဒၣ် စ့ၢ်ကီးအိၣ်ဝဲဒၣ် 490,000 ဘး မ့ၢ်ကွၢ်လၢစ့နီၣ်ဂံၢ်ပှၤပနီၣ် ခီပညီစ့တူာ်သ့ၣ်တဖၣ်လီၤလၢဝဲထဲန့ၣ်, ဒီးလၢတၢ်သမံသမိးအဖီခိၣ် စ့တူာ်အံၤ အိၣ်ဒံးဝဲဒၣ် 510,000 ဘးဒ်န့ၣ်လီၤ. မ့ၢ်ပာ်ခူသူၣ်ဝဲဖဲလဲၣ်န့ၣ် ပဘၣ်ဃုဒ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တဖၣ်အံၤအဖီခိၣ် ပှၤဟီၣ်ကဝီၤဖိ ဖဲထံဆၢကီၢ်ဆၢသ့ၣ်တဖၣ်စံးစ့ၢ်ကီးဝဲဒၣ် BGF KNA DKBA PC တဖၣ် ဒီးသုးမီၤစိရိၤသ့ၣ်တဖၣ်န့ၣ် မၤကၤအီၣ်ဝဲ ကြားဖြတ် တၢ်မၤသ့ၣ်တဖၣ်အံၤအဖီခိၣ် လီၤဆီဒၣ်တၢ်ဖဲရွှေကုက္ကိုအဝ့ၢ်န့ၣ် တၢ်ထုးထီၣ်ဝဲသူဝဲဒၣ်စ့တူာ်သ့ၣ်တဖၣ်အံၤ အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. တမ့ၢ်ခဲအံၤလၢၤဘၣ်. အပူၤကွံာ်န့ၣ် စ့တူာ်သ့ၣ်တဖၣ်အံၤရၤလီၤသးအါမး ဒီးတကးဘၣ်န့ၣ် ဟဲရၤလီၤသးတုၤလၢဝ့ၢ်မဲၢ်စီး ဒီးရၤလီၤသးပှၤသူကမၣ်ဝဲအါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တၢ်ဂ့ၢ်အံၤ တၢ်တယာ်ဝဲလၢသုးမီၤစိရိၤ BGF KNA DKBA PC တဖၣ်အံၤ အတၢ်မၤသကိးအံၤ ဘၣ်ယိၣ်ဝဲလၢအခံကဖျါထီၣ်ဒီး ဂဲၤဒိမၤလီၤဘၢဝဲတၢ်ဂ့ၢ်အံၤအဖီခိၣ် ဒီးမၤကဘၢဃာ်ဝဲ ဝဲၤဘၢဝဲတၢ်ဂ့ၢ်အံၤ ဒ်သိးသုတဖျါထီၣ်ဒိၣ်ဒိၣ်မုၢ်မုၢ်တဂ့ၤအဂီၢ်န့ၣ်လီၤ. ဒ်န့ၣ်အသိး ကၠီၣ်တဲၣ်ပှၤဘၣ်မူဘၣ်ဒါတကပၤစ့ၢ်ကီး တၢ်ဃိထံအဖီခိၣ် တမ့ၢ်ထဲစ့တူာ်တခါအံၤလၢတၢ်ထုးထီၣ်ထဲစ့ယိၤဘၣ်. လၢစ့ dollar တပီၢ်တၢ်နာ်က့အတူာ်ဟဲအါထီၣ်ဝဲဒၣ်မ့ၢ်ဂ့ၤ, လၢတရူးအစ့နာ်က့မ့ၢ်ဂ့ၤ, ထံဂုၤကီၢ်ဂၤစ့သ့ၣ်တဖၣ်ဖဲတၢ်သူဝဲလၢ ကျားဖြန့် အလီၢ်န့ၣ် အတူာ်သ့ၣ်တဖၣ်ဟဲအါထီၣ်စ့ၢ်ကီးအိၣ်ဝဲဒၣ်ရၤလီၤသးလီၤ. ဒီး ဟဲခီဖျိသးဖဲမၠၣ်ဝတံၤဟီၣ်ကဝီၤ ကျားဖြန့် တၢ်လီၢ်သ့ၣ်တဖၣ်န့ၣ် အါကတၢၢ်န့ၣ်လီၤ. ကၠီၣ်တဲၣ်အ bank လီၢ်ခၢၣ်သး ပှၤဘၣ်မူဘၣ်ဒါတခီ ဟ့ၣ်ပလီၢ်ဝဲဒၣ် အထံဖိကီၢ်ဖိလၢအိၣ်လၢကီၢ်ဆၢသ့ၣ်တဖၣ် သုမ့ၢ်ထံၣ်ဘၣ်ဖုးပှၤလၢအသူဝဲဒၣ်စ့တူာ် စ့ယိၤအတူာ်မ့ၢ်ဂ့ၤ, ဒီးပှၤထုးထီၣ်လီၢ်အကျဲဖဲလဲၣ် သုမ့ၢ်သ့ၣ်ညါန့ၣ် မ်သုကဆဲးကျၢဆဲးကျိးဘၣ်ဒီး ပှၤဘၣ်မူဘၣ်ဒါလၢအအိၣ်ဘူးဒီးသုလၢအဆိအချ့တက့ၢ်. တၢ်တခါအံၤဒီးပထံၣ်ဘၣ်လီၤနီၤ, ဖဲမ့ၢ်လဲၤပာ်အံၤ ပှၤနုာ်လီၤယါ DKBA ကျားဖြန့် တၢ်မၤလီၢ်န့ၣ် ဖဲန့ၣ်ဒုးစ့တူာ် dollar ရၤလီၤသးဒီဒူၣ်လီၤနီၤ, အဝဲသ့ၣ်န့ၣ် သူဝဲဒၣ်စ့တူာ်ခါအံၤန့ၣ်မ့ၢ်နီၤ. အဝဲန့ၣ်တမ့ၢ်တၢ်လၢအဂၤဘၣ်, ခီပညီန့ၣ် အဝဲတဲပြဲၢ်လူၤဖီၣ်ကဒါက့ၤတၢ်နါ, တၢ်နါလူၤဖီၣ်ကဒါက့ၤပှၤတဃၣ်ဒ်န့ၣ်လီၤမ့ၢ်နီၤ. ဒီးဒုးဒီးသးဂ့ၤဝဲဒၣ်လၢ တၢ်တတီၤန့ၣ် အဝဲတဲပြဲၢ်လီၤတၢ်ပှၤတဃၣ်လီၤ ပှၤကသ့ၣ်ညါချုးအဃိတၢ်န့ၣ် အဝဲသ့ၣ်မၤဘၢဝဲဒၣ်လီၤမ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ကဒဲကဒဲ အဝဲသ့ၣ်ဘၣ်ဒီးညံးလိာ်သးတဘၣ်ဂီၢ်ဘၣ်အဃိန့ၣ် လူၤဖီၣ်လိာ်သးတၢ်လီၤ. တၢ်ဂ့ၢ်ဝဲန့ၣ် တၢ်နါမီၤစီၤသဲးတဲဒ်နၤအီၣ်သ့ဘၣ်နီၤ, နါမီၤစီၤကၠီညိၣ်သဲးဒူၣ်န့ၣ် ဒီးလဲၤဟံးန့ၢ်ဝဲတၢ်စံးတၢ်ကတိၤလၢသုးမီၤစိရိၤအိၣ်ဒီး တဲဝဲဒ်သိးသုးမီၤစိရိၤမ့ၢ်နီၤ. အဃိတၢ်ဒီးပှၤလၢနၢ်ပၢၢ်ဝဲသ့ဒုးနၢ်ပၢၢ်ဝဲညီလီၤမ့ၢ် တၢ်တခါအံၤနီၤ ပတတဲလၢအဂ့ၢ်ဘၣ်. အဃိတၢ်န့ၣ် အဝဲတၢ်ကစီၣ်န့ၣ်ဖျါထီၣ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဒီပုၢ်ဒီဝဲၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် သုးမီၤစိရိၤသုးတြိၤ 22 လၢအမ့ၢ်ဝဲဒၣ် သုးတြိၤ 22 စုတီၤဖီလာ် ခီၣ်ချ့သုးရ့ၣ် 202 ပတြီၤသုးရ့ၣ်ခိၣ် ဗိုလ်မှူးသူရိအောင် ကဘၣ်ဟဲထီၣ်ဝဲဒၣ်လ့က့ၢ်ကီးဒီးမ့ၢ်လဲၣ်ပာ်ဟဲထီၣ်ဝဲတဘူၣ်ဘၣ်အဃိ ဂ့ၢ်လိာ်ဝဲတၢ်ဂ့ၢ်အံၤဒီး သုးမီၤစိရိၤထၢနုာ်လီၤလၢဃိာ်ပူၤ 12 နံၣ် တဲဝဲဒၣ်မ့ၢ်နီၤ. တၢ်ဂ့ၢ်အံၤဒ်အံၤ ဝ့ၢ်ဖၣ်အၣ်အပူၤ သုးမီၤစိရိၤဆီလီၤဃာ်ဝဲဒၣ် မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်စုတီၤအဖီလာ် သုးတြိၤ 22 လၢအမ့ၢ်ဝဲဒၣ် ခီၣ်ချ့သုးရ့ၣ်ဝဲၤလီၢ်ခိၣ်သ့ၣ် သုးတြိၤ 22 မ့ၢ်နီၤ. ခီပညီတၢ်မၤန့ၢ်န့ၢ်န့ၣ် အဝဲဆီလီၤသးဖဲဖၣ်အၣ်, ဒီးတၢ်မၤလ့ၤလ့ၤန့ၣ်လၢအဝဲဒၣ်ကၠဲၣ်ထိမ့ၢ်နီၤ. ဒ်န့ၣ် ဒီးတဲဝဲသုးတြိၤ 22 န့ၣ် သုးတြိၤ 22 အစုတီၤဖီလာ်ဃီဒ်န့ၣ် မ့ၢ်ဝဲဒၣ်တဲဝဲဒၣ် အဝဲ ခီၣ်ချ့သုးရ့ၣ် 202 အသုးရ့ၣ် လၢအအိၣ်ဝဲဒၣ်ဖဲတီၤကလ့သုးတးအပူၤဖဲန့ၣ်, သုးတးပူၤဖဲန့ၣ် ဒီးပှၤလၢအအိၣ်ဖဲတီၤကလ့သုးတးပူၤလၢအမ့ၢ်ဝဲပတြီၤသုးရ့ၣ်ခိၣ် သူရိအောင် ခီဖျိဂ့ၢ်လိာ်မူဒါ သမၢဝဲမူဒါအဃိ သုးမီၤစိရိၤထၢနုာ်အီၤလၢဃိာ်ပူၤ 12 နံၣ်တၢ်ဂ့ၢ်န့ၣ်လီၤ. တၢ်ဂ့ၢ်အံၤ ဆၢကတီၢ်ဖဲ 2025 နံၣ် လါ December အဆၢကတီၢ်အခါန့ၣ် သုးမီၤစိရိၤသုးတြိၤ 22 သုးတြိၤခိၣ် ဟ့ၣ်လီၤတၢ်ကလုၢ်လၢ သုးမီၤစိရိၤ အဝဲဒၣ် သုးရ့ၣ်လၢအမ့ၢ်ဝဲဒၣ် ခမရ 202 ပတြီၤသုးရ့ၣ်ခိၣ် ဗိုလ်မှူးသူရိအောင် ဖဲန့ၣ်အခါန့ၣ် ပှၤလၢအကဲဝဲဒၣ်သုးမီၤစိရိၤ အသုးရ့ၣ်အခိၣ်ကျၢၢ်အီၤဒီး မင်းအောင်လှိုင် ဖီၣ်ဒံးမူဒါမ့ၢ်နီၤ 2025 န့ၣ် မ့ၢ်နီၤ တၢ်ဆိၣ်န့ၣ် မင်းအောင်လှိုင် ဒီးဖဲန့ၣ်အခါန့ၣ် တဲဝဲဒၣ်မ့ၢ်နီၤ သူရိအောင်န့ၣ် ကဘၣ်တီခိၣ်ရိၣ်မဲဝဲ ဒီးကဘၣ်ဟဲထီၣ်ဟူးဂဲၤဝဲလၢ KNU ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ် လၢ KNLA သုးက့နီၣ်ဂံၢ် 6 ဟီၣ်ကဝီၤတၢ်လီၢ်ဒ်အမ့ၢ်ရၤမတံ ကလံၤထံး လ့က့ၢ်ကီးဒီးမ့ၢ်လဲၣ်ပာ်လၢဒုးယၤသုးကျိၤတၢ်ဟူးတၢ်ဂဲၤန့ၣ်လီၤ. အဝဲကဘၣ်ဟဲထီၣ်ဝဲ ဟဲဝဲတဘူၣ်ဘၣ်ဒီး အဝဲဂ့ၢ်လိာ်ဝဲမူဒါ တကးဒံးဘၣ် တဲဝဲ ဆ့ၣ်နီၤဟီၣ်ဝဲဒၣ်လၢ သုးတြိၤ အသုးတြိၤခိၣ်အမဲာ်ညါန့ၣ်လီၤ တဲဝဲဒၣ်. ဒီးဃ့ကညးဝဲလၢဟဲထီၣ်ဝဲတဘူၣ်ဘၣ်န့ၣ်လီၤ. တၢ်ဂ့ၢ်ဝဲန့ၣ်အဃိ ခီဖျိ တမၤထွဲတၢ်နဲၣ်လီၤ တၢ်ကလုၢ်မူဒါအဃိ ဘၣ်တၢ်ဖီၣ်အီၤန့ၣ်လီၤ. ဝံၤဘၣ်တၢ်ဆှၢအီၤဆူ သုးမီၤစိရိၤ အသုးဝဲၤလီၢ်ခိၣ်သ့ၣ် သုး ခီပညီန့ၣ် အဝဲပကတဲ စစ်ခုံရုံး မ့ၢ်နီၤ ဘၣ်ထီၣ်ဝဲဒၣ်မ့ၢ်နီၤ လၢသုးပီၣ်ဒီးဝဲၤဒၢးဒီး ဘၣ်တၢ်ဂ့ၢ်လိာ်အီၤလၢတၢ်ဂ့ၢ်အါမံၤအဖီခိၣ်စ့ၢ်ကီး, ဒီးဘၣ်တၢ်ထံၣ်န့ၢ်ဝဲတၢ်ကမၣ်လၢတၢ်ဂ့ၢ်အါမံၤစ့ၢ်ကီး, ဘၣ်တၢ်စးထီၣ်လိာ်ကွီၢ်အီၤလၢတၢ်ဂ့ၢ်အါမံၤ ဆၢတဲာ်တၢ်ထၢနုာ်လီၤလၢဃိာ်ပူၤ ဖဲလါယူၤ 18 သီ 2026 နံၣ်အနံၤ တၢ်ဂ့ၢ်သ့ၣ်တဖၣ်လၢအတၢ်ကမၣ်လၢတၢ်ပာ်ဖှိၣ်န့ၢ်အီၤန့ၣ်မ့ၢ်ဝဲဒၣ် ဟံးမူဒါလၢမ့ၢ်ဝဲဒၣ်ခီၣ်ချ့သုးရ့ၣ် 202 ပတြီၤသုးရ့ၣ်ခိၣ် ဒီးတဲဝဲဒၣ်မ့ၢ်နီၤ တဲဝဲဒၣ်ဒ်သိး မၠၣ်ဝံၤဒံး ဒီးဖးအၣ်ဘၢၣ်စၢၤ ထၢဝဲဒၣ်ခိသွဲကျိၣ်စ့လၢသိလ့ၣ်တဖၣ်တၢ်ဟးထီၣ်ဟးလီၤအါအဂီၢ်ဂီၢ်, ခိသွဲကျိၣ်စ့လၢမၤန့ၢ်ဝဲသ့ၣ်တဖၣ်န့ၣ် သူဝဲလၢအနီၢ်ကစၢ်တဂၤအဂီၢ်, မူဒါလၢလီၤဘၣ်အီၤတဖၣ်န့ၣ် တလဲၤမၤဝဲဘၣ်, သမၢဝဲမူဒါ, ဂ့ၢ်လိာ်ဝဲ ဂ့ၢ်လိာ်ဝဲ တၢ်တဖၣ်အံၤအဃိ ဘၣ်တၢ်ဆၢတဲာ်ထၢနုာ်အီၤလၢဃိာ်ပူၤဖဲ လါယူၤ 18 သီ 2026 နံၣ်န့ၣ်န့ၣ် လၢဘၣ်တၢ်ဆၢတဲာ်အီၤလၢကဘၣ်လီၤဝဲထီၣ်ပူၤ 12 နံၣ်န့ၣ်လီၤ. ခီပညီအဝဲလီၤလၢထီၣ်ပူၤအီၤဒ်န့ၣ် မ့ၢ်ဝဲဒၣ်လၢ ယဲဝံစိအစုပူၤမ့ၢ်နီၤ လၢသုးမီၤစိရိၤအတၢ်ဆိၣ်ထီၣ်ခဲတဂၤအစုပူၤန့ၣ်မ့ၢ်နီၤ ဒ်န့ၣ် လၢဘၣ်တၢ်ဖီၣ်အခါဒ်လၢမ့ၢ်အီၤလၢအစိၤဒ်န့ၣ်မ့ၢ်နီၤ တၢ်ဂ့ၢ်အံၤ ပှၤလၢအဘူၣ်ဘၣ်ဒီးသုးမီၤစိရိၤတဖၣ်စ့ၢ်ကီးစံးဝဲဒၣ်နီၤ လၢတၢ်ကစီၣ်ပူၤန့ၣ်ဟးထီၣ်ဝဲ ဆၢကတီၢ်ဖဲ သုးမီၤစိရိၤသုးတြိၤ 22 ဒီးသုးတြိၤ 202 sorry သုးတြိၤ 22 မ့ၢ် သုးတြိၤ 22 သုးတြိၤခိၣ် ရဲၣ်ကျဲၤလီၤဝဲလၢ အဝဲကဘၣ်ဟဲထီၣ်တၢ်မဲာ်ညါအခါ ယဲဝံစိ sorry အဝဲဒၣ်ဗိုလ်မှူးသူရိအီၤအံၤ ကဘၣ်ဟဲထီၣ်တၢ်မဲာ်ညါအခါန့ၣ် ကဘၣ်ထီၣ်ဟံးန့ၢ်က့ၤဝဲဒၣ်လ့က့ၢ်ကီး မ့ၢ်လၢပၣ် ဒီးကဘၣ်ဒုးဖျိးကွံာ်ဝဲဒၣ် KNLA KNDO PDF သုးပာ်ဖှိၣ်အိၣ်ဆီလီၤသးတၢ်လီၢ်သ့ၣ်တဖၣ်ဝံၤ ဖဲန့ၣ်န့ၣ် အဝဲစံးဘၣ်ဝဲဒၣ်အသုးတြိၤခိၣ်လၢသးဟဲထီၣ်တဘူၣ်ဘၣ်, သးတီခိၣ်ရိၣ်မဲစ့ၢ်ကီးတသ့ဘၣ်လၢတၢ်မဲာ်ညါန့ၣ်လီၤ. ဒီးဟီၣ်ဝဲဒၣ်န့ၣ်လီၤ. ဒီးဃ့ကညးဝဲဒ်သိးသုတဟဲဘၣ်လၢတၢ်မဲာ်ညါတဂ့ၤအဂီၢ်န့ၣ်လီၤ. ဘၣ်တၢ်ဖီၣ်အီၤဆၢကတီၢ်ဒု လၢအမ့ၢ်ဝဲဒၣ် တဲဝဲဒၣ်နီၤ သုးရိၣ်မဲခိၣ်ကျၢၢ် မင်းအောင်လှိုင် အစိၤ ဘၣ်တၢ်ထၢနုာ်အီၤလၢဃိာ်ပူၤအီၤဒုလၢယဲဝံစိအစိၤန့ၣ်လီၤ. သုးမီၤစိရိၤ သုးခိၣ်လၢဗိုလ်မှူးသူရိအီၤအံၤ ဖျိထီၣ်တ့ၢ်ဝဲဒၣ်သုးမီၤစိရိၤ အဝဲသုးဖၠၣ်စိမိၤကၠိ ခီပညီ အဝဲ စစ်တက္ကသိုလ် ပယီၤတဲဝဲနီၤ အပန်းစစ်လေးဆယ့်ခုနစ် မ့ၢ်နီၤ 47 ဖုတဖုန့ၣ် အဝဲဖျိထီၣ်ဝဲဒၣ်ဖဲန့ၣ် လၢအပူၤကွံာ်န့ၣ် အဝဲဟံးမူဒါလၢယိၤဒိၣ်ကီၢ်စဲၣ်ကလံၤထံး ကလံၤစိးတကပၤလၢ လီၢ်ကၣ် ဒီးအဝဲဟံးမူဒါန့ၣ်မ့ၢ်ဝဲဒၣ် Q2 ဒီးအဝဲန့ၣ်မ့ၢ်ဝဲစ့ၢ်ကီးဝဲဒၣ် ပ့ၢ်ဆါဝဲၤလီၢ် သုးမီၤစိရိၤပ့ၢ်ဆါဝဲၤလီၢ် ဒီးမူဒါန့ၣ်မ့ၢ်ဝဲဒၣ် သုးမီၤစိရိၤပ့ၢ်ဆါတၢ်တိစၢၤမၤစၢၤသုးကျဲၤမူဒါခိၣ် ဒ်န့ၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ဒီးတကပၤတခီ ဖဲအဝဲဘၣ်လီၤကဒါမူဒါလၢ ကီၢ်သူလ့ၤတၢ်ပၢဟီၣ်ကဝီၤလၢကညီကီၢ်စဲၣ်အပူၤအံၤန့ၣ် လၢကညီကီၢ်တပၤန့ၣ် တခီန့ၣ် ပှၤဝဲအံၤန့ၣ် တဲဝဲဒၣ်မ့ၢ်နီၤ ဖဲလီၤမူဒါဟံးဝဲဒၣ်ပတြီၤသုးရ့ၣ်ခိၣ် လၢသုးတြိၤ 22 စုတီၤအဖီလာ် သုးရ့ၣ် 202 ဆၢကတီၢ်အခါန့ၣ် အဝဲမၤနၢၤအီၣ်ဝဲသုးဖိ ဟံးန့ၢ်တၢ်ခွဲးတၢ်ယာ်သူတၢ်စိတၢ်ကမီၤလၢတၢ်ဟ့ၣ်လီၤမူဒါတလၢအခၢၣ်မ့ၢ်ဂ့ၤ, ဒီးတဲဝဲဒၣ်တကးဘၣ်မဲာ်ညါန့ၣ် ဒီးအဝဲဂဲၤဒီးပိာ်မုၣ်ပိာ်မၢၤဖဲသုးတးမုၣ်သ့ၣ်တဖၣ်, ဒီးကယဲၢ်မ့ၢ်ကျိၣ်စ့တၢ်မၤစၢၤ ကျိၣ်စ့လၢတၢ်ဘၣ်ဟ့ၣ်လီၤဝဲသုးဖိသ့ၣ်တဖၣ်ဘူးလဲလါလဲန့ၣ် အဝဲဒီၣ်တဲာ်ဟံးအီၣ်ကွံာ်ဝဲဒၣ်ဒီး ဟ့ၣ်လီၤဝဲလၢပိာ်မုၣ်သ့ၣ်တဖၣ်အအိၣ် ဝံသုးထီၣ်ထီဝဲဒၣ်ပိာ်မုၣ်သ့ၣ်တဖၣ်လီၢ်လၤလၢသုးကလၢၤပူၤ, လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် တၢ်ဂ့ၢ်တဖၣ်အံၤပၣ်ဃုာ်ဝဲဒၣ်ဖဲ တၢ်ဖီၣ်ကဒါအီၤဒီးတၢ်လိာ်ကွီၢ်အီၤဆၢကတီၢ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးဖိလၢအဟဲဃ့ၢ်ဖျိးဆူတၢ်ပၢၢ်ဆၢသုးကရူၢ်အစုပူၤသ့ၣ်တဖၣ်လၢအအိၣ်ဘၣ်လၢအစုပူၤသ့ၣ်တဖၣ်စ့ၢ်ကီးစံးဘၣ်ဝဲဒၣ်တၢ်ဂ့ၢ်ဝဲအံၤအိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးမီၤစိရိၤ မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်စုတီၤဖီလာ် လၢအဆီလီၤဝဲဒၣ်ခီၣ်ချ့သုးရ့ၣ်လၢအအိၣ်ဖဲဒၣ်ဝ့ၢ်ဖၣ်အၣ်သုးတြိၤ 22 အစုတီၤဖီလာ်ကဒီးစီၤစီလၢအမ့ၢ်ဝဲဒၣ် အဝဲသုးရ့ၣ် အဝဲ 202 သုးရ့ၣ်ခိၣ်မ့ၢ်နီၤ အပတြီၤသုးရ့ၣ်ခိၣ်တဂၤအံၤမ့ၢ်နီၤ အဝဲန့ၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤကဒါက့ၤလၢ တၢ်ဂ့ၢ်တခါနီၤ လၢတၢ်မၤဝဲဒၣ်တၢ်ထံၣ်လိာ်တၢၣ်ပီၣ်တဲသကိးဒီး ကညီပှၤတဝၢကရၢဂံၢ်ခီၣ်ထံး တၢ်ကရၢကရိသ့ၣ်တဖၣ်လၢအမ့ၢ်ဝဲ KCBOS, KCSOS တၢ်ရဲၣ်တၢ်ကျဲၤဝံၤဝဲ တဲဝဲဒၣ်မ့ၢ်နီၤ. တၢ်ဂ့ၢ်န့ၣ်ဘၣ်တၢ်ကွဲးလီၤဝဲဖဲ 2026 နံၣ် လါယူၤ 24 သီ လၢ KNU အလီၢ်ခၢၣ်သးတကပၤန့ၣ်လီၤ. ဒီးဖဲ 2026 နံၣ် လါယူၤ 15 သီတုၤ 17 သီနံၤန့ၣ် KNU ကညီဒီကလုာ်စၢဖှိၣ်ကရၢစုတီၤဖီလာ် တၢ်ဟ့ၣ်တၢ်သ့ၣ်ညါ ဒီးရိဖှိၣ်သူၣ်ထီၣ်ဆီလီၤတၢ်မၤကမံးတံာ် EIWC တီခိၣ်ရိၣ်မဲဒီး ရဲၣ်ကျဲၤမၤဝဲတၢ်ထံၣ်လိာ်တၢၣ်ပီၣ်တဲသကိးတၢ်ဒီး ကညီပှၤတဝၢကရၢဂံၢ်ခီၣ်ထံး တၢ်ကရၢကရိသ့ၣ်တဖၣ်လၢအမ့ၢ်ဝဲ KCBOS DAC KCSOS လၢသၢသီအတီၢ်ပူၤန့ၣ်လီၤ. တၢ်ထံၣ်လိာ်တၢၣ်ပီၣ်တဲသကိးဘျီဝဲအံၤန့ၣ် ကညီပှၤတဝၢကရၢဂံၢ်ခီၣ်ထံးတၢ်ကရၢကရိသ့ၣ်တဖၣ် 26 ဖု ခၢၣ်စးခဲလၢာ် 81 ဂၤ ဟဲထီၣ်ဝဲဒၣ်န့ၣ်လီၤ. ခီပညီလၢတၢ်ကရၢကရိ 26 ဖုန့ၣ် အခၢၣ်စးန့ၣ် အိၣ်ဝဲဒၣ် 81 ဂၤလၢတၢ်ဃုထၢပာ်လၢဟဲထီၣ်ဝဲန့ၣ်လီၤ. လၢတၢ်တၢၣ်ပီၣ်တဲသကိးအပူၤ တၢ်တဲသကိးဘၣ်ဃး တကီၢ်ခါထံရူၢ်ကီၢ်သဲးတၢ်အိၣ်သး KNU ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးတၢ်အိၣ်ဆၢထၢၣ် ဒီးတၢ်မၤရဲၣ်ကျဲၤတဖၣ် တၢ်သူၣ်ထီၣ် Federal Democracy ကီၢ်စၢဖှိၣ်အဂီၢ် တၢ်မၤကျဲတဖၣ် ဒီးထံရူၢ်ကီၢ်သဲးတၢ်လဲၤကျဲသ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤတၢၣ်ပီၣ်တဲသကိးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ တၢ်ဂ့ၢ်ဘၣ်ထွဲဒီးတၢ်သူၣ်ထီၣ်ဝဲဒၣ် Federal Units ကအိၣ်ထီၣ်အဂီၢ် တၢ်ပၢၢ်ဆၢကတီၢ်ကီၢ်သူလ့ၤလံာ်ဟံးဃာ်အဂ့ၢ်အခၢၣ်, တၢ်ပၢၢ်ဆၢကတီၢ်ကီၢ်သူလ့ၤပှၤကူၣ်လိာ်ကီၢ်ကးဒီး ကီၢ်သူလ့ၤတၢ်ပၢတၢ်ပြးကီၢ်ကးအဂ့ၢ်အခၢၣ်, ကီၢ်သူလ့ၤကညီတၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ်ပတြီၤသၢ လၢတၢ်ဆှၢနုာ်တ့ၢ်အီၤ အဂ့ၢ်အခၢၣ်တဖၣ် တၢ်ပာ်ဖျါဒုးသ့ၣ်ညါအီၤဝံၤ တၢ်ဟံးန့ၢ်ဝဲတၢ်ဟ့ၣ်ကူၣ်ဟ့ၣ်ဖးတဖၣ်န့ၣ်လီၤ. ဒ်န့ၣ်အသိးလၢတၢ်သူၣ်ထီၣ်က့ၤထံကီၢ်တၢ်ဖံးတၢ်မၤအဂီၢ် ကညီထံရူၢ်ကီၢ်သဲး ပှၤဂ့ၢ်ဝီ တၢ်ဘူၣ်တၢ်ဘါဂ့ၢ်ဝီ ဒီးကလုာ်ဒူၣ်အဂၤတဖၣ်အဘၢၣ်စၢၤ တၢ်နၢ်ပၢၢ်လိာ်သးကအါထီၣ်ဒီး တၢ်သူၣ်ထီၣ်ထံကီၢ် national building အဂ့ၢ်ဝီအပူၤ တၢ်ပာ်ဖှိၣ်မၤသကိးတၢ် ကအိၣ်အါထီၣ်အမဲာ်ညါ တၢ်မၤသကိးဃူဃူဖိးဖိးကသ့အဂီၢ် တၢ်တၢၣ်ပီၣ်တဲသကိးအီၤစ့ၢ်ကီးန့ၣ်လီၤ. ကညီတၢ်ကရၢကရိတဖၣ်အဘၢၣ်စၢၤ တၢ်ပာ်ဖှိၣ်မၤသကိးတၢ်အဂံၢ်ကဆူၣ်ထီၣ်အဂီၢ်ဒီး တၢ်သူၣ်ထီၣ်ကီၢ်သူလ့ၤတၢ်ဖံးတၢ်မၤအပူၤ တၢ်မၤလၢအမ့ၢ်ထံရူၢ်ကီၢ်သဲးဂ့ၢ်ဝီ, တၢ်ပၢတၢ်ပြးဂ့ၢ်ဝီ, ပှၤတဝၢဂ့ၢ်ဝီ, တၢ်ကရၢကရိဂ့ၢ်ဝီတဖၣ်အံၤ ကညီတၢ်ကရၢကရိတဖၣ် ဒ်မူဒါတၢ်ဖံးတၢ်မၤလၢ လီၤဘၣ်အီၤန့ၣ် ကပာ်ဖှိၣ်မၤသကိးတၢ်ဃူဃူဖိးဖိးဒီး ထဲးဂံၢ်ထဲးဘါမၤလိထီၣ်ဖးထီၣ်အီၤအဂီၢ် တၢ်ပာ်လီၤဝဲတၢ်ပာ်သးဖဲတၢ်အိၣ်ဖှိၣ်တၢၣ်ပီၣ်တဲသကိးအကတီၢ်ဘျီဝဲအံၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢခါဆူညါလၢ တၢ်ကသူၣ်ထီၣ်ဘှီထီၣ်ထံကီၢ်မ့ၢ်နီၤ. အဝဲအဃိတၢ်န့ၣ်အီၤဒုဒီး တၢ်ဂ့ၢ်တၢ်လၢတၢ်ထံရူၢ်ကီၢ်သဲးန့ၣ် ဒီပုၢ်ဒီဝဲၢ်န့ၣ် ကနၢ်ပၢၢ်အီၤန့ၣ် ညီညီဒ်နတၢ်ဆိကမိၣ်အသိး တမ့ၢ်တၢ်လၢအညီဘၣ်. တၢ်သ့ၣ်တဖၣ်န့ၣ် အိၣ်ဝဲအိၣ်ဝဲဒၣ်ဒီး နကဘၣ်လဲၤခီဖျိတ့ၢ်မ့ၢ်ဂ့ၤ, နကဘၣ်ဃုသ့ၣ်ညါမ့ၢ်ဂ့ၤ, ဒီးနကဘၣ်နၢ်ပၢၢ်အီၤဖးဒိၣ်ညါနီၤ. တၢ်တခါလၢပကတဲတၢ်အဒိန့ၣ် တၢ်လၢထံရူၢ်ကီၢ်သဲးတၢ်ဖံးတၢ်မၤန့ၣ် တမ့ၢ်ထဲလၢ ထဲဒၣ်လၢပှၤတဒူၣ်တထၢတဆံးတက့ၢ်အဂ့ၢ်အကျိၤဘၣ်. ပကဟ့ၣ်တၢ်အဒိ နမ့မ့ၢ်ဘၣ်ဖုးဝဲဒၣ် သဝီသးပှၢ်တဂၤန့ၣ် လၢနဒူဖိသဝီဖိအဂီၢ်န့ၣ် နကဟုကယာ်ကန့ၢ်ထဲလဲၣ်အပတီၢ်မ့ၢ်နီၤ. အဃိတၢ်န့ၣ်လၢတၢ်ဖံးတၢ်မၤတခါအံၤအဖီခိၣ်န့ၣ် ဘၣ်ဃးဝဲဒၣ်လၢ ပှၤဒီတကလုာ်အတၢ်မၤန့ၣ် ဒီပုၢ်ဒီဝဲၢ် ပဆိကမိၣ်အီၤဆၢတဲာ်အီၤညီညီလၢ ပသးဒီးပထးခိၣ်ဒ်န့ၣ်တသ့ဘၣ်. တၢ်တခါအံၤန့ၣ် အဝဲဒၣ်ပမ့ၢ်ကွၢ်လၢပှၤဟူးပှၤဂဲၤ ပှၤလၢဟ့ၣ်လီၤသးဒီးဖံးမၤသ့ၣ်တဖၣ်လၢသူၣ်စၢၤသးစၢၤသ့ၣ်တဖၣ်န့ၣ် ပကြၢးစံးဘျုးစံးပတြၢၤဝဲသ့ၣ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်တခါအံၤမ့ၢ်နီၤ တၢ်လၢပမ့ၢ်ဆိကမိၣ်အီၤညီညီဒီးဆၢတဲာ်အီၤညီညီလၢပထးခိၣ်ဒီးပတၢ်ဆိကမိၣ်ဒၣ်ပဝဲန့ၣ် အဝဲန့ၣ်ဒီး တမ့ၢ်တၢ်လၢကကဲထီၣ်လိၣ်ထီၣ်န့ၢ်ပှၤဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ် သနာ်က့ နၤဂ့ၤယၤဂ့ၤပှၤဂ့ၤန့ၣ် ပမ့ၢ်အိၣ်ဒီးသးတဖျၢၣ်ဃီလၢတၢ်ထိၣ်ဃူထိၣ်ဖိးန့ၣ်ဒီး ကဲထီၣ်တၢ်ဂံၢ်တၢ်ဘါတခါစ့ၢ်ကီးလီၤ. ဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. အဃိသတးဒီး တၢ်လၢထံရူၢ်ကီၢ်သဲးအတၢ်မၤအံၤန့ၣ် တမ့ၢ်တၢ်မၤလၢအဘီၣ်တခါဘၣ်. ပှၤဂ့ၢ်ဝီတၢ်မၤမ့ၢ်ဂ့ၤ တၢ်ပၢၢ်ဆၢတၢ်လဲၤကျဲတၢ်မၤသ့ၣ်တဖၣ်အံၤမ့ၢ်နီၤ အဝဲနကအီၣ်ဘၣ်တမီတမီမ့ၢ်ဂ့ၤ, နကလဲၤဘၣ်တခါတခါမ့ၢ်ဂ့ၤန့ၣ် နမ့ၢ်က့ၤကွၢ်ဃဲၤဃဲၤန့ၣ် ကျဲတကီခဲဖးဒိၣ်ညါဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ပှၤအါဂၤဒ်တနီၤနီၤဒ်သူၣ်ကလီၤဘှံးသးကလီၤအိၣ်, ဘှါဒုးကအိၣ်မ့ၢ်နီၤ, ကအိၣ်ဂဲၤဆၢထၢၣ်ကဒါက့ၤဝဲလၢနီၢ်ကစၢ်တၢ်ဖံးတၢ်မၤဒီးဟံၣ်ဖိဃီဖိတဒူၣ်အသိး, ကအိၣ်ဝဲမုာ်ကွံာ်ကွံာ်ဒ်န့ၣ်ကအိၣ်, ဘၣ်ဆၣ်သနာ်က့ ပစံးဘျုးဘၣ်က့ၤလၢပပှၤကလုာ်ပခိၣ်ပနၢ် သိၣ်ဒူကမျၢၢ်သ့ၣ်တဖၣ်လၢ အိၣ်ဂဲၤဆၢထၢၣ်ဒံးလၢထံလီၢ်ကီၢ်ပူၤသ့ၣ်တဖၣ်လၢကီၢ်ချၢပူၤတနီၤစ့ၢ်ကီးလၢတၢ်ပာ်ဖှိၣ်မၤသကိးတၢ် လၢတၢ်ဂဲၤလိာ်လၢပှၤတကလုာ်အံၤအဖီခိၣ်တၢ်ဖံးတၢ်မၤအံၤန့ၣ် မ့ၢ်တၢ်လၢ ပကြၢးလူၤယီၣ်ပာ်ကဲပတြၢၤဝဲသ့ၣ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ, တၢ်လၢတၢ်ဖံးတၢ်မၤခဲလၢာ်ဒီး အလၢအပှဲၤထီၣ်တဘျီဃီတသ့ဘၣ်, အလီၤစုလီၤဖျၢၣ်ဒီးအိၣ်စ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ, တဂ့ၤဒီးမံၤတမံၤအီၤဒီး ပှၤအါဂၤဒီးကဟ့ၣ်ထီၣ်ဝဲအတၢ်ထံၣ်အါမံၤ ဒီးအတၢ်ဆိကမိၣ်အါမံၤ ဒီးအတၢ်လဲၤခီဖျိဒီးအတၢ်ပာ်သူၣ်ပာ်သးတဂၤတဂၤတဒ်သိးန့ၣ် ပသ့ၣ်ညါလီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသ့ၣ်ထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.